ဒိၣ်မးန့ၣ်လီၤ. စံးဘျုးကစၢ်ယွၤဒိၣ်မး လၢကစၢ်ယွၤပာ်မူဒံးပှၤ ဒီးဟ့ၣ်ဒံးပဝဲကိးဂၤဒဲးလၢတၢ်ဆၢကတီၢ်လၢပကဘူၣ်ထီၣ်ဘါထီၣ်အီၤ ဒီးပကရ့လိာ်မုာ်လိာ်ပသးလၢကစၢ်ယွၤအပူၤအဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးတၢ်လၢပှၤကညီန့ၣ် တလၢတပှဲၤနီတဂၤဘၣ်, ပသ့ၣ်ညါလီၤပသးလီၤ. ခဲအံၤနာ်က့န့ၣ် ယဟဲထီၣ်လၢတၢ်မဲာ်ညါ ယလံာ်ဖဲဘံခါအံၤန့ၣ် ယကိာ်ဃၢမနုၤ ဒီးယဒီဒီးမဲာ်ဒီတဘ့ၣ်အီၤဒီး တံာ်တာ်ပသ့နာ်က့ဒီး ယမ့ၢ်တဒီဒီး ယတထံၣ်လီၤတၢ်အပူၤအါအါဘၣ်အဃိသတးဒီး ယဘၣ်အၢၣ်လၢပှၤကဆိကမိၣ်လၢယမၤဃံမၤလၤနီၢ်နီၢ်ဒုး မၤဃံမၤလၤကစီဒီလီၤ. ယသးဟဲထီၣ်လၢတၢ်ဖီခိၣ်ဖဲအံၤန့ၣ် ယကွၢ်လီၤယသးလၢမဲာ်ထံကလၤတဘျီဝံၤတဘျီဒီး သရၣ်ဟ့ၣ်သးတဲဧါ, နသးလဲၤပၠးၡိဧါ တဲဝဲယၤ. နီၢ်နီၢ်န့ၣ်ဒုးဒီး တၢ်ဘၣ်ကွၢ်လီၤသးခဲအံၤခဲအံၤန့ၣ်နီၤ မ့ၢ်တၢ်အလိၣ်ဖဲလဲၣ် တၢ်လိၣ်ဖဲလဲၣ် ယဘၣ်မၤဂ့ၤဖဲလဲၣ်ဘၣ်နီၤ. ဘၣ်ဆၣ်ယအဲၣ်ဒိးတဲ ပှၤကညီန့ၣ် ပတလၢတပှဲၤနီတဂၤဘၣ်, တၢ်မၤအသးဒီးပဝဲဟံၣ်ဖိဃီဖိ တဘျီယဟးဘါတၢ် ယဟးလၢဂီၤခီ, ယက့ၤန့ၣ်ကဘၣ်လၢဟါခီလၢမုၢ်ဃ့ၢ်လီၤလၢ 3 နၣ်ရံၣ် 4 နၣ်ရံၣ်, အဘျီဒုန့ၣ် အနံၤဝဲန့ၣ်န့ၣ် ပလဲပတၢ်ဖံးတၢ်မၤအီၤ ပဆဲပတၢ်ဖံးတၢ်မၤ, သရၣ်ဟ့ၣ်သးယတဲအီၤ အိၣ်တ့ၢ်ဒီးဖိခံဂၤနီၤ, ကွၢ်ထွဲနဖိသ့ၣ်တဖၣ်ဂ့ၤဂ့ၤဘၣ်ဘၣ်. အဘျီန့ၣ် ယဲယဟးလီၤ, ယဟးယဘၣ်လဲၤဘၣ်က့ၤဒီး ယဘၣ်ဖံးဘၣ်မၤဒီးယလဲၤလီၤ. ယက့ၤတုၤတဘျီဃီန့ၣ် အဝဲလၢတၢ်သးခုအပူၤ, အဝဲကဆိကမိၣ်ဝဲအါ ယမါဒုး ကစံးထီၣ်ပတြၢၤအီၤဧါသနီၤ, တၢ်တအိၣ်တ့ၢ်ဘူးလၢဟံၣ်ဒီးတကွၢ်အဖိအါယၤပါယၤနီတဘျီဘၣ်န့ၣ်, အဘီနက့ၤန့ၣ် တၢ်ဘှံးလိာ်နသး, အကွၢ်ဒုးကွၢ်မၢ်အဖိ, ကွၢ်အဖိခွါကၠၢ်ကၠၢ်နးနး အဖိမုၣ်နာ်က့ဂုာ်ကျဲးစၢးကွၢ်ဝဲ, ကွၢ်ဝံၤလီၤဖိတခါလီၤ, လီၢ်မံခိၣ်နာ်က့တသ့လီၤဘၣ်, အဖိခွါအံၣ်ဆါအ diaper နာ်က့တတၢၢ်ကွံာ်ဘၣ်, ဟံၣ်နာ်က့တခွဲလီၤဘၣ်, တၢ်ဆူၣ်နာ်က့အတၢ်တဝံၤဘၣ်. အဘျီဒုဒီးယတဲအီၤ ဟ့ နၤဂၤန့ၣ် ယပာ်တ့ၢ်အီၤနၤလၢဟံၣ်တသီန့ၣ် တၢ်ဘှံးလိာ်ယသး, အဘီတဲအသးဆိကမိၣ်လၢ ဟ့ၣ် နမ့ၢ်ဟဲက့ၤဝဲ နကစံးထီၣ်ပတြၢၤသးလၢ သးမၤတၢ်အဂ့ၤကတၢၢ်, နတၢ်မၤတဘၣ်နီတဘီယတဲ, ဒီးပတ့နံၤခံဂၤဒီးပနံၤ, ဒီးအဝဲတဲအါ သးမ့ၢ်ဟဲက့ၤဒုး ယမါမ့ၢ်ဟဲက့ၤဒုး ကစံးထီၣ်ပတြၢၤယၤလီၤ, ကသးခုဘၣ်ဝဲန့ၣ် တၢ်လၢဂၤက့ၤယၤဒၣ် အမဲာ်ချံအီၤအိၣ်လွံၢ်ဖျၢၣ်နီၤ, နမဲာ်ချံအိၣ်လွံၢ်ဖျၢၣ် ထံၣ်တၢ်အါထီၣ်စဲး, ထံၣ်တၢ်လၢန့ၣ်တဘၣ် ထံၣ်တၢ်လၢတဘၣ် အိၣ်ထဲတဘၣ်ဘီ တၢ်ကလၢ်ထီၣ်ဆိ, အဃိသတးယအဲၣ်ဒိးတဲလၢ ပဝဲပှၤကညီန့ၣ် ပတလၢတပှဲၤနီတဂၤဘၣ်. ကစၢ်ယွၤအကလုၢ်ကထါန့ၣ် ဟဲဟံးကိးနံၤဒဲး ကိးနွံဒဲးနာ်က့န့ၣ် မူအဒီးတလၢပှဲၤနီတဘျီဘၣ်. အဃိသတးန့ၣ်ဒီး မ့ၢ်တၢ်တခါလၢ ကဲထီၣ်က့ၤတၢ်ဆိကမိၣ်လၢပဂီၢ်ဘၣ်နီၤ. ဘၣ်မနုၤဃိလၢပနၢ်ဟူတၢ်ကစီဒီ ပမၤတန့ၢ်လဲၣ်. ပဟဲဘါယွၤန့ၣ် အဲၣ်ဒိးတဲလၢမ့တမ့ၢ်လၢတၢ်ဂံၢ်စၢ်ဘါစၢ်အဃိန့ၣ် ပနၢ်တတအၢနီတဂၤဘၣ်ဘၣ်နီၤ. ပနၢ်ဟူကစၢ်ယွၤအကလုၢ်ကထါရှဲရှဲပျီပျီလီၤ. ဘၣ်ဆၣ်ဘၣ်မနုၤဃိလၢပမၤတထီၣ်ဘးလဲၣ်, ပမၤတလၢပှဲၤလဲၣ်, အဝဲန့ၣ်န့ၣ်မ့ၢ်တၢ်တခါလၢ ကဲထီၣ်က့ၤတၢ်ဆိကမိၣ်တခါ လၢပဘၣ်သံကွၢ်လီၤက့ၤပသးစ့ၢ်ကီးန့ၣ်လီၤ. ဒီးလီၤဆီဒၣ်တၢ်တနွံညါအံၤန့ၣ် ဒ်အမ့ၢ်ဝဲဒၣ် Leprosy Sunday အဃိသတးန့ၣ်ဒီး အဲၣ်ဒိးပာ်ဖျါထီၣ်က့ၤလၢ မငါနံၣ်, မငါနံၣ် မယါကၠီခရံာ်တၢ်အိၣ်ဖှိၣ် လီၤဆီဒၣ်တၢ် ပဝဲမိၢ်တၢ်အိၣ်ဖှိၣ်စ့ၢ်ကီးန့ၣ် ပမၤဘၣ်တၢ်သးခုကစီၣ် လၢတၢ်ထုကဖၣ်လၢအဝဲသ့ၣ်အဂီၢ်, ဒီးလၢတၢ်ဟ့ၣ်မၤဘူၣ်မၤတီၢ်ဘၣ်နီၤ. မငါနံၣ်ဒ်ဒီး ပထံၣ်ဘၣ်လၢပတၢ်အိၣ်ဖှိၣ် ပဟ့ၣ်လီၤဘၣ်တၢ်မၤဘူၣ်မၤတီၢ် လၢအဝဲသ့ၣ် ကလဲၤကက့ၤ ကဖံးကမၤ ကအီၣ်ကအီ ကအိၣ်ဆိး လၢအဝဲသ့ၣ်အဂီၢ်ကဲထီၣ်စ့ၢ်ကီး တၢ်ဘျုးတၢ်ဖှိၣ်အဃိသတးန့ၣ်ဒီး အဝဲသ့ၣ်စံးဘျုးဘၣ်က့ၤ ပဝဲဆီၣ်ထွဲသီခရံာ်တၢ်အိၣ်ဖှိၣ်တကးဘၣ် ပမိၢ်ပပၢ်ဒီပုၢ်ဒီဝဲၢ်လၢအိၣ်လၢထံဂၤကီၢ်ဂၤသ့ၣ်တဖၣ်လၢအဟ့ၣ်လီၤဒီး မၤဘူၣ်မၤတီၢ်တၢ်သ့ၣ်တဖၣ်စ့ၢ်ကီးန့ၣ် လၢတၢ်ဆၢကတီၢ်အံၤအဖီခိၣ် စံးဘျုးဘၣ်က့ၤ ပှၤလၢအယူာ်ဃီၤဆူတၢ်ဟ့ၣ် ပှၤလၢအဟ့ၣ်လီၤအသးလၢတၢ်ထုကဖၣ် လၢပဒီပုၢ်ဒီဝဲၢ်လၢအမ့ၢ် ပပာ်အီၤဒ်အမ့ၢ်ပှၤအဆံးကတၢၢ်သ့ၣ်တဖၣ်ဘၣ်နီၤ. ခီဖျိလၢအဝဲသ့ၣ်ဘၣ်လဲၤခီဖျိတၢ်ဆူးတၢ်ဆါသ့ၣ်တဖၣ်အဃိဒီး သုမၤဘျုးမၤဖှိၣ်ဘၣ်အဝဲသ့ၣ်အသိး ပနာ်လၢကစၢ်ယွၤအတၢ်ဆိၣ်ဂ့ၤထူထူတီတီ ကလီၤဘၣ်လၢပဝဲကိးဒံနီၢ်ဂၤဒဲးအလိၤန့ၣ် မ့ၢ်တၢ်စံးဘျုး ဒီးမ့ၢ်တၢ်ဆၢဂ့ၤလၢအဆိစ့ၢ်ကီးန့ၣ်လီၤ. ဒီးသးအိၣ်ပာ်ဖျါက့ၤတၢ်ဂီၤဖိတစဲးလၢပထံၣ်ခဲအံၤဘၣ်နီၤ, ပပာ်ဖျါ ပပာ်ဘၢဃာ်အဝဲအမဲာ်သၣ်ဖိတစဲးဘၣ်နီၤ. အဝဲန့ၣ်အမံၤမ့ၢ်ဝဲဒၣ်လၢ ဦးနေဝင်း အဝဲန့ၣ် မ့ၢ်ပှၤတဂၤလၢ ယအဲၣ်ဒိးတဲအဝဲတၢ်လဲၤခီဖျိဖိတစဲး, အဝဲမ့ၢ်ပှၤဘၣ်တၢ်ဆါအၢတဂၤလၢအခဲအံၤ မ့ၢ်ပှၤဘၣ်တူၢ်ဘၣ်တၢ်တဂၤစ့ၢ်ကီးန့ၣ်လီၤ. အဝဲဖဲလၢ အအိၣ် ပကတဲလဲၣ် အသးစၢ်အဆၢကတီၢ်ဘၣ်နီၤ, အသးစၢ်အဆၢကတီၢ်န့ၣ် အဝဲမ့ၢ်ပှၤမၤတၢ်လၢရူအိၣ်တ့ၢ်အိၣ်တဂၤဒ်ပဒိၣ်အခ့အပှၤတဂၤအသိး, ဒ ဒီးလၢခံန့ၣ် ခီဖျိလၢအမိၢ်အပၢ်သ့ၣ်တဖၣ်အိၣ်တဆူၣ်အဃိန့ၣ်ဒီး အဝဲဟးထီၣ်ဝဲဒၣ်လၢပဒိၣ်အတၢ်ဖံးတၢ်မၤအပူၤ ဒီးလၢခံန့ၣ် အဝဲနုာ်လီၤမၤက့ၤတၢ်လၢစက္ကူစက်ရုံမ့ၢ်နီၤ, လၢစက္ကူစက်ရုံဒ်ဝန်ထမ်းတဂၤအသိး, ဒီးဖဲန့ၣ်အဝဲကွၢ်အမိၢ်အပၢ်ဒီးလၢခံန့ၣ် အမိၢ်အပၢ်န့ၣ်သံသဒၣ်က့ၤအီၤ, ဒီးလၢခံန့ၣ် အဝဲအိၣ်က့ၤဒီးအဝဲၢ်ခွါ ဒီးအဝဲအံးထွဲကွၢ်ထွဲအဝဲၢ်ခွါ ဒ်တၢ်လၢအမၤဝဲသ့အသိး, ဒီးအိၣ်စ့ၢ်ကီးဒီးအဖိဒိၣ်စၢ်လံၤသ့ၣ်တဖၣ်, ဒီးလၢခံန့ၣ် အဝဲၢ်ခွါနာ်က့ဒီးသံကွံာ်, ဒီးအခဲအံၤအဝဲဘၣ်အိၣ်တ့ၢ်ဒီးအဖိဒိၣ်စၢ်လံၤသ့ၣ်တဖၣ် ဒီးအဝဲဘၣ်အံးထွဲကွၢ်ထွဲဝဲ, ဒီးဖဲလၢအဝဲမၤဝဲဒၣ် လုံခြုံရေးဝန်ထမ်း မ့ၢ်နီၤ, လၢရူအတ့အိၣ်ဆၢကတီၢ်န့ၣ် ပှၤထံၣ်လၢအဝဲအစုအခီၣ်သ့ၣ်တဖၣ်ဟးဂီၤထီၣ်အဆၢကတီၢ်န့ၣ်, ပှၤလဲၤမၤကွၢ်အဆၢကတီၢ်န့ၣ်ဒီး အဝဲမ့ၢ်စဲဃဲသပှၢ်တၢၢ် လၢတူၢ်ဘၣ်ဝဲဒၣ်တၢ်ဆါတခါအံၤ, ဒီးခိၣ်နၢ်လၢဖဲမုၢ်ကၢၢ်ပထံၣ်ဘၣ်ခံဂၤလၢအတၢ်လဲၤအိၣ်သကိးမ့ၢ်နီၤ, သရၣ်ထိထိနၢ်ဒီးအူကၠီၣ်သၣ် အဝဲသ့ၣ်ခံဂၤဒုဒီး အတၢ်လဲၤတဲအီၤ အတၢ်လဲၤကိးအီၤလၢကဟဲအိၣ်က့ၤလၢမယါကၠီခရံာ်တၢ်အိၣ်ဖှိၣ်လၢ ပပာ်အီၤအလီၢ်မ့ၢ်နီၤ, လၢဟံၣ်ကဟဲအိၣ်ဟဲအီၣ်ဖဲန့ၣ်, ဘၣ်ဆၣ်သနာ်က့ဒီး ခီဖျိလၢအဝဲ အသးအိၣ်ဒံးအဖိဒိၣ်စၢ်လံၤသ့ၣ်တဖၣ်အဃိသတးဒီး အဲၣ်ဒိးအိၣ်စၢၤဒံးအဖိဒိၣ်စၢ်လံၤသ့ၣ်တဖၣ် ဒ်ဖါတံၢ်တဂၤအသိး ဒ်ပၢ်တဂၤအသိး ဒ်မိၢ်တဂၤအသိးအဃိသတးန့ၣ်ဒီး အဝဲဒု အခဲအံၤတဟဲအိၣ်လၢ မယါကၠီခရံာ်တၢ်အိၣ်ဖှိၣ်ဘၣ်, အိၣ်ဒၣ်လၢတၢ်ချၢလီၤ. ဘၣ်ဆၣ်သနာ်က့န့ၣ်ဒီး ခရံာ်တၢ်အိၣ်ဖှိၣ်စ့ၢ်ကီး အိၣ်စ့ၢ်ကီးဒီးတၢ်ဆီၣ်ထွဲမၤစၢၤအီၤ ဖဲတၢ်လၢပမၤသ့လၢအဝဲသ့ၣ်ဟံၣ်ဖိဃီဖိအဂီၢ်စ့ၢ်ကီးန့ၣ်လီၤ. အဝဲမ့ၢ်ပှၤတဂၤလၢအခဲအံၤ လက်ရှိ အဝဲဘၣ်တူၢ်စ့ၢ်ကီးတၢ်ဆူးတၢ်ဆါတခါအံၤ ဒီးဘၣ်အိၣ်စ့ၢ်ကီးလၢတၢ်အိၣ်ကသံၣ်ကသီအပူၤစ့ၢ်ကီးန့ၣ်လီၤ. ဒီးပှၤခံဂၤတဂၤတခီန့ၣ်လၢ အဟံၣ်ဖိဃီဖိ အဝဲအံၤန့ၣ်အစုမ့ၢ်နီၤ, ပှၤထံၣ်လၢအစုတဂ့ၤခီၣ်တဂ့ၤဘၣ်အဃိသတးဒီး ပှၤလဲၤမၤကွၢ်ဒီး နီၢ်နီၢ်န့ၣ် အဝဲတူၢ်ဘၣ်ဝဲဒၣ်တၢ်ဆါအံၤစ့ၢ်ကီးန့ၣ်လီၤ. ဒီးတၢ်ဂီၤလၢခံတခါန့ၣ် ပကထံၣ်ဘၣ်လၢဖံသးပှၢ်တဂၤ ဒီးအလံၤ ဒီးအဖိမုၣ်မ့ၢ်နီၤ, အဝဲအံၤ အဖံတဂၤအံၤစ့ၢ်ကီးန့ၣ် အဘၣ်လဲၤခီဖျိဝဲဒၣ်တၢ်ဆါတခါအံၤ ဒီးအနံၣ် 30, အနံၣ် 30 မးဒီးပှၤသ့ၣ်ညါပလၢၢ်ဘၣ်ဒီး ဖဲလၢပှၤထံၣ်ဒုဒီး အဝဲ ဟးဂီၤကွံာ်လၢာ်လံမ့ၢ်နီၤ, အခဲအံၤဒုအိၣ်မူဒံး, သုမ့ၢ်အဲၣ်ဒိးလဲၤဟး သုမ့ၢ်အဲၣ်ဒိးလဲၤထံၣ်စ့ၢ်ကီး သ့စ့ၢ်ကီးလီၤ. အဝဲတုၤခဲအံၤန့ၣ် အိၣ်မူဒံး အဖိဒီးအလံၤ အံးထွဲကွၢ်ထွဲအီၤ, ဒီးပသ့ၣ်ညါဘၣ်လၢတၢ်ကီတၢ်ခဲဒုအိၣ်လီၤ. ဆၢကတီၢ်ခဲအံၤဒုဒီး ဘၣ်ဃးလၢ တၢ်အပှ့ၤထီၣ်ကလံၤထီၣ် အဝဲစ့ၢ်ကီးတအိၣ်လၢ မယါကၠီခရံာ်တၢ်အိၣ်ဖှိၣ်အပူၤဘၣ်, ဘၣ်ဆၣ်ဒ်အမ့ၢ်ပှၤစူၢ်က့ၤနာ်က့ၤတၢ်တဂၤအသိး, ဒီးအခဲအံၤအီၤဒု အဝဲအိၣ်လၢမ့ၢ်တၢ် ပရဟိတရိပ်သာဖဲန့ၣ်မ့ၢ်နီၤ, တဘူၣ်တယံာ်လၢမယါကၠီတၢ်အိၣ်ဖှိၣ်လီၤ. ဘၣ်ဆၣ်အဝဲလဲၤအိၣ်ဝဲဒၣ်ဖဲန့ၣ်, ဒီးအလံၤခွါဖိ ဒီးအဖိမုၣ် လၢအတၢ်အံးထွဲကွၢ်ထွဲအီၤအဘူးကတၢၢ် အဝဲဒုဒီး အတၢ်ဆါဒုန့ၣ် လၢကကူပှၤဒုတအိၣ်လၢၤဘၣ်. ဘၣ်ဆၣ်အစုအခီၣ်အမဲာ်ချံဟးဂီၤကွံာ်ဝဲဒၣ်ခဲလၢာ်ခဲဆ့ လၢတၢ်ဆူးတၢ်ဆါတခါအံၤစ့ၢ်ကီးန့ၣ်လီၤ. အဃိသတး အဝဲအမံၤန့ၣ်မ့ၢ်ဝဲဒၣ်လၢ ဒေါ်သိန်းလှ, ဒေါ်သိန်းလှ အဝဲဒုန့ၣ်မ့ၢ် ရခၢၣ်မုၣ်တဂၤမ့ၢ်နီၤ, လၢပှၤဘၣ်ဆူးဘၣ်ဆါအကျါန့ၣ် ကလုာ်ဒုဟဲအမျိုးမျိုးမ့ၢ်, ဘၣ်ဆၣ်ရခၢၣ်န့ၣ် တဟဲတီၢ်ယိာ်တဟဲဘၣ်. အဝဲဒုဒီးလၢကလုာ်အကျါ မ့ၢ်ရခၢၣ်မုၣ်တဂၤလၢဟဲအိၣ် ဒီးပမၤစၢၤဘၣ်အီၤ, ဒီးပလူလီၤဘၣ်တ့ၢ်လံတၢ်ဆိၣ်ဂ့ၤဆိၣ်ဝါအသိး ပကသ့ၣ်နီၣ်ဘၣ်စ့ၢ်ကီးဒ်အဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိ အဝဲသ့ၣ်ခံဂၤဒုဒီးလၢအခဲအံၤမ့ၢ်နီၤ, အခဲအံၤပာ်ဖျါထီၣ်အဝဲသ့ၣ်အဂ့ၢ်ဖိတဆံးတက့ၢ်. ဒီးလီၤဆီဒၣ်တၢ်လၢမုၢ်ဂၤနံၣ် ယဟ့ၣ်တၢ်ကစီၣ်ဝံၤ ဒီးအဝဲသ့ၣ်အိၣ်စ့ၢ်ကီးဒီးတၢ်သးဝံၣ်မ့ၢ်နီၤ, တနံၣ်တလါအံၤအီၤန့ၣ် ပှၤလၢအကွဲးတၢ်သးဝံၣ်လၢအမ့ၢ်ဝဲဒၣ် အဖုတဂၤန့ၣ် အဝဲစူးကွံာ်အသးလံ, စူးကွံာ်အသးလံ အူအ့စၣ်မ့ၢ်နီၤ, အူအ့စၣ်န့ၣ် အဝဲစူးကွံာ်အသးလံအဃိသတးန့ၣ်ဒီး ပှၤကွဲးန့ၢ်အဝဲသ့ၣ်တၢ်သးဝံၣ်တအိၣ်လၢၤဘၣ်အဃိသတး အဝဲသ့ၣ်နာ်က့န့ၣ် အဂံၢ်အဘါစၢ်မ့ၢ်နီၤ, ဒီးအဖုလၢဒ်ကထါတဂၤန့ၣ် နာ်က့အသးအိၣ် 80 ဘျဲၣ် အနၢ်ဃၢ ဒီးပကတဲလဲၣ် တသ့ဘၣ်အါအါလၢၤဘၣ်, တဘျီဘျီန့ၣ် အသးပ့ၤနီၣ်အသးတဘျီတဘျီ, လၢအမါလၢအဒီမ့ၢ်ဒီလၢအိၣ်လၢတၢ်ကပၤဝဲန့ၣ်န့ၣ် အဝဲစ့ၢ်ကီးအစုအခီၣ်တအိၣ်ဘၣ်, ဘၣ်ဆၣ်မ့ၢ်ဟံၣ်ဖိဃီဖိသ့ၣ်တဖၣ်လၢအမၤသကိးတၢ် လၢခရံာ်တၢ်အိၣ်ဖှိၣ်အတၢ်ဒိၣ်ထီၣ်အဂီၢ်စ့ၢ်ကီးန့ၣ်လီၤ. အဝဲမ့ၢ်တၢ်ပာ်ဖျါထီၣ်က့ၤတဆံးတက့ၢ်လၢမယါကၠီခရံာ်တၢ်အိၣ်ဖှိၣ် ခဲလၢာ်ခဲဆ့ဒုဒီး အခဲအံၤပှၤအိၣ်က့ၤလၢတၢ်အိၣ်ဖှိၣ်လၢ ပှၤဘၣ်ကွၢ်ထွဲအီၤန့ၣ် အိၣ်တ့ၢ်ဃုဂၤ, လၢအသံအီၤန့ၣ် သံကွံာ်ဝဲဒၣ်ခဲလၢာ်ခဲဆ့ယဲၢ်ဂၤ, လၢအအိၣ်လၢတၢ်ချၢန့ၣ် အိၣ်ဝဲဒၣ်လွံၢ်ဂၤမ့ၢ်နီၤ, လၢတအိၣ်လၢတၢ်အိၣ်ဖှိၣ်အပူၤဖဲန့ၣ် အိၣ်လၢတၢ်ချၢန့ၣ် အိၣ်ဝဲဒၣ်ခဲလၢာ်ခဲဆ့လွံၢ်ဂၤ, အဝဲန့ၣ်မ့ၢ်ဝဲဒၣ်မယါကၠီခရံာ်တၢ်အိၣ်ဖှိၣ် တၢ်အိၣ်ဖှိၣ်သရၣ်ဒိၣ်လၢအမ့ၢ်ဝဲဒၣ်သရၣ်ကၠီၣ်လွံၢ်မ့ၣ်, အဝဲဒုဒီးပှၤပာ်စုအီၤတယံာ်ဒံးဘၣ်, ဒီးကဲထီၣ် အဝဲကွၢ်တၢ်အိၣ်ဖှိၣ်ဒုယံာ်တ့ၢ်လံ, ဘၣ်ဆၣ်ပှၤပာ်စုအီၤဒုတယံာ်ဒံးဘၣ်, ပထံၣ်ဘၣ်အမါအိၣ်လၢတၢ်ကပၤ ဒီးသရၣ်သမါသ့ၣ်တဖၣ်လၢအမၤသကိးတၢ်, ဒီးတၢ်အိၣ်ဖှိၣ်ဖိလံၤသ့ၣ်တဖၣ် ခဲလၢာ်ခဲဆ့အဝဲသ့ၣ် မယါကၠီခရံာ်တၢ်အိၣ်ဖှိၣ်န့ၣ် ဟံၣ်ဖိဃီဖိ ခဲလၢာ်ခဲဆ့အိၣ်ဝဲဒၣ် 74 ဟံၣ်ဖိဃီဖိဘၣ်နီၤ, 74 ဒီးအဝဲသ့ၣ်မၤသကိးတၢ်လၢ MBC အဖီလာ်, ဒီးပဝဲနာ်က့ဒီးလၢတၢ်သးခုကစီၣ်တၢ်ဖံးတၢ်မၤ ပမၤသကိးဘၣ်တၢ်အဃိဒီး ပစံးဘျုးကစၢ်ယွၤ, ဒီးပကဆၢဂ့ၤဆၢဝါဘၣ်စ့ၢ်ကီးဒ်ပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါလၢမဲာ်သကိးမဲာ်သ့ၣ်တဖၣ်, အဝဲသ့ၣ်လီၤသးကညီၤဒိၣ်မးနီၤ, ပမ့ၢ်ကွၢ်လၢအမဲာ်ညါ အူန့ၢ်ဝ့န့ၣ် အဝဲ 2 နံၣ်အတီၢ်ပူၤ တဟးလၢတၢ်ချၢဘၣ်, တကွၢ်ပှၤအမဲာ်ဘၣ်, အသးအံၣ်သးဆံး လၢတၢ်ဆူးတၢ်ဆါအဃိဘၣ်နီၤ, ဘၣ်ဆၣ်ဖဲလၢခိၣ်နၢ်သ့ၣ်တဖၣ်လဲၤထံၣ်အီၤ ဟ့ၣ်ဂံၢ်ဟ့ၣ်ဘါအီၤဆၢကတီၢ်ဒုဒီး အဝဲမ့ၢ်က့ၤပှၤတဂၤလၢဂဲၤဆၢထၢၣ်က့ၤန့ၣ် ဒီးအိၣ်အီၤက့ၤကသံၣ်ကသီ ဒီးတၢ်ဆူးတၢ်ဆါဒုဒီး တဘျါက့ၤဂ့ၤဂ့ၤဒံးဘၣ်အဃိသတးဒီး ပကသ့ၣ်နီၣ်ဘၣ်အဝဲသ့ၣ်လၢတၢ်ထုကဖၣ်စ့ၢ်ကီးန့ၣ်တက့ၢ်နီၤ. အဝဲမ့ၢ်တၢ်ပာ်ဖျါထီၣ်က့ၤ မညီကၠီခရံာ်တၢ်အိၣ်ဖှိၣ် ဒီးပှၤလၢပဘၣ်ထွဲတ့ၢ် ဒီးပမၤသကိးတ့ၢ်တၢ်သးခုကစီၣ်တၢ်ဖံးတၢ်မၤသ့ၣ်တဖၣ် အဂ့ၢ်ဖိတဆံးတက့ၢ်စ့ၢ်ကီးန့ၣ်လီၤ. မ့ၢ်အဲၣ်ဒိးသ့ၣ်ညါအါထီၣ်စ့ၢ်ကီးန့ၣ် လၢခံ သံကွၢ်သံဒိးသ့စ့ၢ်ကီးန့ၣ်လီၤ. တနွံညါအံၤနီၤ ဒ်အမ့ၢ်ဝဲဒၣ် ပှၤလိၤတဂ့ၤအမုၢ်နံၤ, ဒီးပသ့ၣ်ညါတ့ၢ်လံ တၢ်လၢပှၤလိၤတဂ့ၤလၢ လံာ်စီဆှံအသီတကပၤဒုဒီး ပထံၣ်ဘၣ်လၢ အဝဲသ့ၣ်န့ၣ် ဒ်အတၢ်နာ်အသိး ဒီးကစၢ်ခရံာ်အတၢ်ပျၢ်က့ၤအဝဲသ့ၣ်အတၢ်ဒဲးဘးအသိး ဒီးအဝဲသ့ၣ်ဘူၣ်က့ၤဘျါက့ၤဝဲ, ဘၣ်ဆၣ်ပမ့ၢ်ကွၢ်လၢလံာ်စီဆှံအသီတကပၤတခီန့ၣ် ပှၤလၢအဘၣ်တၢ်ဆါဒ်သိးအံၤန့ၣ် ခီဖျိလၢအမၤတၢ်ဒဲးဘးအဃိဘၣ်နီၤ, ခီဖျိလၢမၤတၢ်ဒဲးဘးအဃိ ကစၢ်ယွၤဖျ့အီၤ ကစၢ်ယွၤတီၢ်အီၤ, ဒီးအဝဲသ့ၣ်မ့ၢ်သ့ၣ်ညါလီၤအသး မ့ၢ်ပီၢ်ယၢ်လီၤအသးဒုဒီးဘျါက့ၤဝဲ, ဘၣ်ဆၣ်မ့ၢ်တသ့ၣ်ညါလီၤအသး မ့ၢ်တပီၢ်ယၢ်လီၤအသးဒုဒီး တုၤလၢအသံန့ၣ် ဘၣ်က့ၤစိာ်ဝဲဒၣ်တၢ်ဆါအံၤစ့ၢ်ကီးန့ၣ် ပကထံၣ်ဘၣ်န့ၣ်လီၤ. ပမ့ၢ်ကွၢ်လၢ နီၢ်မ့ရံယၣ် အဝဲခီဖျိလၢကတိၤကမၣ်ဘၣ် စီၤမိၤၡ့အဃိသတးဒီး ကစၢ်ယွၤတီၢ်အီၤလၢတၢ်ဆါအံၤ, သုးခိၣ်စီၤနၤမၣ်စ့ၢ်ကီး ခီဖျိလၢတၢ်ပာ်ထီၣ်ထီအသးအဃိန့ၣ်ဒီး ကစၢ်ယွၤ ဒုးထံၣ်အီၤလၢတၢ်ဆါအံၤ, ဘၣ်ဆၣ် ပထံၣ်ဘၣ်လၢအဝဲသ့ၣ်ခံဂၤလၢာ် နီၢ်မ့ရံယၣ်စ့ၢ်ကီး စီၤမိၤၡ့နီၢ်ကစၢ်ဒၣ်ဝဲဃ့ကညးက့ၤကစၢ်ယွၤ, ဒီးကစၢ်ယွၤမၤဘျါက့ၤအီၤ, သုးခိၣ်စီၤနၤမၣ်စ့ၢ်ကီး ခီဖျိလၢဆီၣ်လီၤက့ၤအသးအဃိသတးန့ၣ်ဒီး အဝဲအတၢ်ဆါန့ၣ် ဘူၣ်က့ၤဘျါက့ၤဝဲဒၣ်န့ၣ် အဝဲအံၤန့ၣ် ပထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးဒ်ဖဲမုၢ်က ပဖးဝဲဒၣ်လံာ်ကလၤတံအဆၢဒိၣ် 1 အဆၢဖိ 10, အဂ့ၢ်ဒ်အံၤ, မ့ၢ်ယဃုဘၣ်ဘျုးလၢပှၤကညီအမဲာ်ညါဧါ, မ့ၢ်ယဃုဘၣ်ဘျုးလၢယွၤအမဲာ်ညါလဲၣ်. မ့ၢ်ယဃုမၤတၢ်ဘၣ်ပှၤကညီအသးဧါ, အဂ့ၢ်ဒ်အံၤ, ယမ့ၢ်ဃုမၤတၢ်ဘၣ်ဒံးပှၤကညီအသးဒီး ယတမ့ၢ်ဘၣ်ခရံာ်အခ့အပှၤဘၣ်. တၢ်လၢ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါန့ၣ် လီၤဆီဒၣ်တၢ် ဒ်ပမၤလိတ့ၢ် 1 ကရံၣ်သူး 2 ကရံၣ်သူး ကလၤတံလံာ်သၢဘ့ၣ်အံၤန့ၣ် ပကဘၣ်နုာ်လီၤတၢ်ဒိးစဲးအဃိန့ၣ်ဒီး လံာ်ကလၤတံ စီၤပီလူးအတၢ်ကွဲးန့ၢ်ဝဲဒၣ်ပှၤကလၤတံ လီၤဆီဒၣ်တၢ်လၢကသ့ ပှၤကလၤတံဖိသ့ၣ်တဖၣ် ကသ့ပလီၢ်အသးလၢ တၢ်ကွဲးန့ၢ်လွဲန့ၢ်လၢအမ့ၢ်တၢ်သိၣ်တၢ်သီလၢအကမူၤကမၣ် ဝံလၢအဝံအဘျၣ်သရၣ်အဘျၣ်သ့ၣ်တဖၣ်လၢအတၢ်သိၣ်လိနဲၣ်လိအဝဲသ့ၣ်အပူၤ အသုတပိာ်ထွဲဝဲအခံတဂ့ၤ, အသုအကျဲကမၣ် အသုအကျဲမ့ၢ်နီၤ ကျဲအသုတကမၣ်တဂ့ၤအဂီၢ်န့ၣ် မ့ၢ်တၢ်ကွဲးဟ့ၣ်ပလီၢ်ဝဲဒၣ်ပှၤကလၤတံဖိသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီးယပာ်လီၤဝဲဒၣ်တၢ်ဂ့ၢ်အခိၣ်တီလၢအမ့ၢ် ပမ့ၢ်ခရံာ်အခ့အပှၤ, ပမ့ၢ်ခရံာ်အခ့အပှၤ, ပမ့ၢ်အိၣ်မူဒ်ပှၤကညီတၢ်ဘၣ်အသးဒ်ဒီး ပဘၣ်သ့ၣ်ညါလၢပတမ့ၢ်ဒံးကစၢ်ယွၤအဖိဘၣ်, ပတမ့ၢ်ဒံးခရံာ်အခ့အပှၤနီၢ်နီၢ်ဘၣ်န့ၣ် ပဘၣ်သ့ၣ်ညါလီၤပသးစ့ၢ်ကီးန့ၣ်လီၤ. ဒီးပမ့ၢ်ကွၢ်တၢ်လၢတၢ်အခ့အပှၤ တုၤမ့ၢ်တၢ်အခ့အပှၤန့ၣ် ပထံၣ်လၢ ဖဲကစၢ်တဲအီၤန့ၣ် ဘၣ်မၤဝဲ, မၤဝဲမုာ်ဂ့ၤတမုာ်ဂ့ၤန့ၣ် ဘၣ်မၤဝဲ, မၤဝဲပျီၣ်ဂ့ၤတပျီၣ်ဂ့ၤန့ၣ် ဘၣ်မၤဝဲ, ကတဲက့ၤဝဲအဂီၢ် လၢယမၤတမုာ်ဘၣ် ယလဲၤတမုာ်ဘၣ်န့ၣ် ကတဲဆၢက့ၤဝဲအဂီၢ်န့ၣ် တၢ်ခွဲးတၢ်ယာ်တအိၣ်ဘၣ်. ခီဖျိလၢဒ်အမ့ၢ်တၢ်အခ့အပှၤတဂၤအသိး ဘၣ်တူၢ်လိာ်ဝဲဒၣ်ကစၢ်အတၢ်တဲအီၤ, ကစၢ်အတၢ်နဲၣ်လိအီၤ, ကစၢ်အတၢ်သိၣ်လိနဲၣ်လိအီၤ ခဲလၢာ်ခဲဆ့န့ၣ် အဝဲဘၣ်တူၢ်လိာ်ဝဲ ဒီးဘၣ်မၤဝဲစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပကမၤလိဝဲဒၣ်တၢ်ဂ့ၢ်ဖိထဲခံမံၤ လၢတနံၤညါအံၤ လၢပကဟံးန့ၢ်စ့ၢ်ကီး သးအတၢ်ဂံၢ်တၢ်ဘါစ့ၢ်ကီးန့ၣ်လီၤ. ပမ့ၢ်ကွၢ်လၢလံာ်လူၤကၣ်အဆၢဒိၣ် 20 အဆၢဖိ 25 တုၤလၢ 28 ပမ့မ့ၢ်ခရံာ်အခ့အပှၤန့ၣ် တၢ်ဂ့ၢ်တၢတဘီန့ၣ် မၤထွဲယွၤအတၢ်သိၣ်တၢ်သီတက့ၢ်. မူမၤထွဲယွၤအတၢ်သိၣ်တၢ်သီတက့ၢ်. ခရံာ်စံးဘၣ်ဝဲဒၣ်ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်, နကတိၤတၢ်ကစီဒီလီၤ. တၢ်ကတိၤဖိဝဲန့ၣ် အခီပညီယိာ်ဒိၣ်မးလီၤ. ဒီးတၢ်ကတိၤဖိဝဲန့ၣ်န့ၣ် တကတၢၢ်ဖဲန့ၣ်ဘၣ်. အဲၣ်ဒိးတဲဝဲဒၣ်လၢ ဒ်ပသးလီဝဲဒၣ်တၢ်မူလီၤထူလီၤယိာ်အသိးန့ၣ် ကစၢ်ခရံာ်စ့ၢ်ကီးတဲဘၣ်ပှၤ, ကစၢ်ခရံာ်စ့ၢ်ကီးတဲဘၣ်ပှၤ မၤဒ်န့ၣ် ဒီးနကမူ, ဒ်နစံးတၢ်အသိး, ဒ်နစံးတၢ်အသိးန့ၣ် မၤဒ်န့ၣ်ဒီးနကမူ, ဒီးဖျါလၢ တၢ်လၢတၢ်မူအထူအယိာ်န့ၣ် တမ့ၢ်ထဲလၢပကဘၣ်ဖးကစၢ်ယွၤအကလုၢ်ကထါ, ဒီးတမ့ၢ်ထဲလၢပကဘၣ်တိၢ်န့ၢ်ကစၢ်ယွၤအကလုၢ်ကထါဘၣ်. တဘျီတဘျီန့ၣ် ပဆိကမိၣ်လၢ တနံၤတနံၤန့ၣ် ယဖးလံာ်စီဆှံဖျိပှဲၤဘျီပှဲၤဘျီ, ဘၣ်ဆၣ်သနာ်က့န့ၣ်ဒီး တၢ်မူလီၤထူလီၤယိာ်လၢပဒိးန့ၢ်ဘၣ်န့ၣ် တမ့ၢ်ထဲလၢတၢ်ဖးဒီးတမ့ၢ်ထဲလၢတၢ်တိၢ်န့ၢ်ဘၣ်. ကဘၣ်မ့ၢ်တၢ်လၢအပိာ်ထွဲထီၣ်အခံလၢ တၢ်အိၣ်မူမၤထွဲလၢသကဲးပဝးလၢတၢ်လဲၤခီဖျိကိးနံၤဒဲး အဝဲန့ၣ်မးန့ၣ် ကမ့ၢ်တၢ်တခါလၢ အပိာ်ထွဲထီၣ်အသးအခံလၢအမ့ၢ် မူထွဲမၤထွဲတၢ်သိၣ်တၢ်သီ လၢအမ့ၢ်ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး တဘျီဘျီန့ၣ် ပဆိကမိၣ်ဝဲဒၣ် လၢပတၢ်အိၣ်မူန့ၣ် ပအိၣ်မူဒ်အံၤ, ပလဲၤဒ်အံၤ, ပမၤဒ်အံၤ, ပဆိကမိၣ်လၢလၢထီၣ်ပှဲၤထီၣ်လံ. ဘၣ်ဆၣ်သနာ်က့န့ၣ်ဒီး အခဲအံၤန့ၣ် ပမ့ၢ်ကွၢ်န့ၣ် ပှၤဘၣ်တၢ်ဆါအၢသ့ၣ်တဖၣ်န့ၣ် အဝဲသ့ၣ်ဆါလၢဖံးလၢညၣ်ဘၣ်နီၤ. ဘၣ်ဆၣ်ပဝဲအံၤန့ၣ် ပတဆါလၢဖံးလၢညၣ်ဘၣ်, ဘၣ်ဆၣ်ပဆါလၢသူၣ်လၢသးဘၣ်. ပဆါလၢသူၣ်လၢသးလၢပှၤတထံၣ်ပှၤဘၣ်. လၢတၢ်ကၢၣ်ဖးကစၢ်ယွၤအကလုၢ်ကထါ, လၢတၢ်တိၢ်န့ၢ်ကစၢ်ယွၤအကလုၢ်ကထါ, လၢတၢ်မူလၢယွၤအကလုၢ်ကထါတၢ်မ့ၢ်တၢ်တီအပူၤန့ၣ် အဝဲပမၤတန့ၢ်ဘၣ်န့ၣ် ပတၢ်အိၣ်မူန့ၣ် လီၤဂာ်ဒ်သိးဒၣ်လၢပဆါလၢတၢ်ဆါတခါအံၤလီၤ. Leprosy လၢအမ့ၢ်တၢ်ဆါတခါအံၤန့ၣ် အဝဲမ့ၢ်ဘၣ်နၤန့ၣ် နမ့ၢ်သ့ၣ်ညါဆိန့ၣ် နအီကသံၣ်န့ၣ်ဘျါဒံး. ဘၣ်ဆၣ်တၢ်အိၣ်မူလၢနီၢ်သးတခီပၤအံၤ နမ့ၢ်တဘှီဒၣ်နကစၢ်န့ၣ် အဝဲကသံၣ်ကသီလၢနဂီၢ်တအိၣ်ဘၣ်. နဘၣ်မၤတၢ်နကစၢ်, နဘၣ်ဂုာ်ကျဲးစၢးတၢ်နကစၢ် လၢနကဒိးန့ၢ်ဘၣ်က့ၤ တၢ်မူလီၤထူလီၤယိာ် ဒ်ပအၢၣ်လီၤပသးလၢ ယမ့ၢ်ခရံာ်ဖိ, ယမ့ၢ်ကစၢ်ယွၤအခ့အပှၤ, ယမ့ၢ်ခရံာ်ဖိလၢ ဒိၣ်တုာ်ခိၣ်ပှဲၤလၢတၢ်အိၣ်မူတၢ်လဲၤခီဖျိအသိးန့ၣ်ဒီး လၢတၢ်အိၣ်မူကလၢထီၣ်ပှဲၤထီၣ်အဂီၢ်န့ၣ် တဘၣ်မ့ၢ်ထဲလၢတၢ်စံးတၢ်ကတိၤဒီးဝံၤဘၣ်, တဘၣ်မ့ၢ်ထဲလၢတၢ်ဖးဒီးဝံၤဘၣ်, တဘၣ်မ့ၢ်စ့ၢ်ကီးလၢတၢ်တိၢ်န့ၢ်ဖံးဃာ်ဒီးဝံၤဘၣ်, ကဘၣ်မ့ၢ်လၢတၢ်မူထွဲလၢတၢ်အိၣ်မူတၢ်လဲၤခီဖျိစ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပမ့ၢ်ပှၤတဖၣ်လၢပဘၣ်မၤလိတၢ်ထီဘိလီၤ. လၢပတၢ်မၤလိအပူၤ ပကမၤနၢၤတၢ်အဂီၢ်န့ၣ် ပဘၣ်ဂုာ်ကျဲးစၢးလီၤ. ပမ့ၢ်တဂုာ်ကျဲးစၢးဒုဒီး ပတမၤနၢၤတၢ်ဘၣ်. ယၡါယၤအဆၢဒိၣ် 5 အဆၢဖိ 21, ပှၤလၢအမ့ၢ်ပှၤကူၣ်တၢ်သ့လၢအမဲာ်ဒၣ်ဝဲ, ဒီးပှၤအသူၣ်ဆးအသးဆးလၢအမဲာ်ဒၣ်ဝဲန့ၣ် ဘၣ်အဖှီၣ်လီၤ. အဝဲအံၤန့ၣ် ကစၢ်ယွၤအကလုၢ်ကထါ သိၣ်လိပှၤလၢလၢပှဲၤပှဲၤန့ၣ်လီၤ. ပကူၣ်သ့ထဲလၢတၢ်အိၣ်ဖျါလၢပှၤကညီအမဲာ်ညါန့ၣ် အဝဲတမ့ၢ်တၢ်လၢအလၢအပှဲၤဘၣ်. ပမ့ၢ်အိၣ်မူဒၣ်လၢတၢ်အိၣ်ဖျါလၢခိန့ၣ် အဝဲအံၤတမ့ၢ်စ့ၢ်ကီးတၢ်အကံၢ်အလဲဘၣ်. ကစၢ်ယွၤန့ၣ် တကွၢ်ပှၤအမဲာ်ဘၣ်, ကွၢ်ဝဲဒၣ်ပှၤအသးန့ၣ် အဝဲမ့ၢ်တၢ်တခါလၢ ပဒုးသ့ၣ်နီၣ်ထီၣ်လိာ်သကိးပသးစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ခံမံၤတမံၤတခီန့ၣ် ဖဲအသ့န့ၣ်မၤနဲတက့ၢ်, ဖဲအသ့န့ၣ်မၤနဲတက့ၢ်. ဒ်နမ့ၢ်ခရံာ်အခ့အပှၤအသိး, ကစၢ်ယွၤဒၣ်လဲာ်ကတိၤတၢ်ဒီးပှၤ ဟ့ၣ်ဂံၢ်ဟ့ၣ်ဘါပှၤ တသ့ဖဲအသ့, တၢ်ကတိၤဖိဝဲန့ၣ် ပထံၣ်ဘၣ်အီၤလၢလံာ်မးသဲလၢ ပဖးအီၤ ပမၤလိအီၤအပူၤ, အခဲအံၤနာ်က့န့ၣ်ဒီး ဖဲတၢ်လၢနမၤသ့န့ၣ်မၤအီၤ, ဘၣ်ဆၣ်ပဝဲပှၤကူပှၤကညီတၢ်ဂ့ၢ်အိၣ်ခံမံၤလၢအဒိးသန့ၤအသးလၢပတၢ်အိၣ်မူပူၤ တၢ်ဂ့ၢ်တၢတမံၤန့ၣ် ပဝဲတနီၤပဆိကမိၣ်ဒိၣ်လီၤပသး, ဒီးပဆိကမိၣ်လၢတၢ်မၤအံၤတကြၢးဒီးပှၤအဃိန့ၣ် ပတမၤဘၣ်. ဒီးခံမံၤတခီန့ၣ် ခံမံၤတမံၤန့ၣ် ပဝဲတနီၤပဆိကမိၣ်ဒိၣ်တၢ်မၤ, ဒီးပစံးလၢပမၤတသ့ဒီးပတမၤဘၣ်. စရီတၢ်မၤခံခါလၢာ်ဝဲန့ၣ်န့ၣ် ပသ့ၣ်ညါ, ပသ့ၣ်ညါ, ပလဲၤခီဖျိတ့ၢ် ပမၤတ့ၢ် ဘၣ်ဆၣ်အါစုအါဘျီန့ၣ် ဒ်တၢ်ကတိၤဖိသ့ၣ်တဖၣ်အသိးလီၤ. တၢ်လၢပကြၢးမၤဒီးပတမၤဘၣ်. မ့မ့ၢ်တၢ်လၢပတကြၢးမၤဒုဒီး အဝဲအံၤပမၤအီၤလီၤ. အဝဲန့ၣ်မ့ၢ်တၢ်တခါလၢ ပကြၢးဆိကမိၣ်က့ၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီး လီၤဆီဒၣ်တၢ် ယဖးဘၣ်တၢ်ဂ့ၢ်ဖိတခါ လၢအမ့ၢ်သးစၢ်တဂၤ အဝဲဃုထံၣ်ဝဲဒၣ်ကစၢ်ခရံာ်ဘၣ်နီၤ, မ့ၢ်တၢ်ဂ့ၢ်တခါလၢအမ့ၢ်အတီလီၤ. အဝဲတနံၤန့ၣ် အဝဲပာ်လီၤအသး လၢကစၢ်ခရံာ်န့ၣ် ယအဲၣ်ဒိးထံၣ်အီၤလၢမဲာ်သကိးမဲာ်လီၤ. ဖဲန့ၣ်အဆၢကတီၢ်န့ၣ် အဝဲစးထီၣ်မၤဒ်လဲၣ်န့ၣ် အဝဲဒုၣ်တၢ်အီၤ ဒီးဘါထုကဖၣ်တၢ် ဒီးဖဲန့ၣ်န့ၣ် အဝဲကတိၤတၢ်ဒီးကစၢ်ယွၤ, ကစၢ်ယွၤ ဝံသးစူၤကတိၤတၢ်လၢယၤတက့ၢ်. ယအဲၣ်ဒိးထံၣ်ဘၣ်နၤလၢမဲာ်သကိးမဲာ်လီၤ. ဖဲန့ၣ် အဝဲပာ်စီဆှံသးဘါထုကဖၣ်, ဘၣ်ဆၣ်တနံၤတလါခံနံၤသၢနံၤနာ်က့ တၢ်တမၤအသးဒီးအီၤဘၣ်. ဒီးလၢခံဒီး အဝဲနၢ်ဟူဝဲဒၣ်လၢ တၢ်လူၢ်ခိၣ်ကစၢၢ်တဖျၢၣ်န့ၣ်အလိၤန့ၣ် ဖုသးပှၢ်လၢပကတဲလဲၣ် ပှၤအါဂၤပာ်စီဆှံအီၤ ဒ်အမ့ၢ် ပမ့ၢ်ကွၢ်လၢခဲအံၤပစိၤဆၢကတီၢ် ဒ်သိးတၢ်အိၣ်ဖှိၣ်သရၣ်သ့ၣ်တဖၣ်န့ၣ်နီၤ ပပာ်ကဲအီၤဒ်အမ့ၢ်ပှၤလၢအစီဆှံ, ပှၤလၢအတီလိၤ, ပှၤလၢအသိၣ်လိပှၤ, ပှၤလၢအနဲၣ်လိပှၤဘၣ်. ဖဲန့ၣ် အဝဲနာ်က့နၢ်ဟူဝဲဒၣ်လၢ အဖုအိၣ်တဂၤနီၤ အဝဲမ့ၢ်ပှၤတဂၤလၢ အိၣ်စီအိၣ်ဆှံ ဒီးဘါထုကဖၣ်လၢအလ့အကဆူး, ဒီးသၢနံၣ်မးန့ၣ် အဝဲဟဲထီၣ်ထီၣ်လၢတၢ်ချၢလီၤ. မ့ၢ်သၢနံၤမ့ၢ်တပှဲၤန့ၣ် အဝဲတထီၣ်ဒီးလၢတၢ်ချၢဘၣ်, ဒ်န့ၣ်စ့ၢ်ကီး, ဒီးအဝဲလဲၤဝဲဒၣ်လၢကစၢၢ်ဝဲန့ၣ် ဘၣ်လဲၤထီၣ်ဝဲကီကီခဲခဲ လၢတၢ်ကီတၢ်ခဲအပူၤဘၣ်ဆၣ် အဝဲလဲၤဝဲတုၤ ခီဖျိလၢအသးန့ၣ် ဆၢထံၣ်ဘၣ်အဖုတဂၤအံၤ, ဒီးဆၢနၢ်ဟူဘၣ်တၢ်ကတိၤလၢအဖုတဂၤန့ၣ်အအိၣ်, ဒီးဖဲန့ၣ်အဆၢကတီၢ်အဝဲလဲၤ, ဒီးအဝဲဘါထုကဖၣ်တၢ် သၢနံၤမးဒီးအဝဲထံၣ်ဘၣ်ဒီးအဖုဝဲန့ၣ်, ဒီးအဖုတဂၤန့ၣ် ဟဲထီၣ်ဘျီဃီန့ၣ် အတၢ်တကတိၤတၢ်ဒီးအီၤနီတဘီဘၣ်, အတၢ်ဟ့ၣ်အီၤလံာ်က့ဖိတက့ ဒီးအဝဲဖးထီၣ်ဝဲဒၣ် လံာ်က့ဝဲန့ၣ်အပူၤန့ၣ် ကွဲးဝဲဒၣ်ဒ်လဲၣ်န့ၣ်, ထၢဖှိၣ်လၢာ်ဒီးနကထံၣ်န့ၢ်ယၤ, မၤသ့ၣ်ဖးသ့ၣ်ဒီးယအိၣ်ဖဲန့ၣ်လီၤ. တၢ်ကတိၤဖိဝဲန့ၣ် အဝဲမၤန့ၢ်လီၤလံာ်က့ဖိတက့လီၤ. ဒီးအဝဲဆိကမိၣ်ဝဲ, ဒီးယဟဲပသ့သၢနံၣ်, ဒီးလၢတၢ်လဲၤခီဖျိယဟဲအိၣ်, ယကီၢ်ဝံၤကီၢ်စ့ၤ ယဟဲပာ်စီဆှံသး, ယမၤန့ၢ်လီၤတၢ်ကတိၤဖိတခါအံၤ, ဘၣ်ဆၣ်အဝဲတနၢ်ပၢၢ်ဝဲအခီပညီဘၣ်. ဒီးအဖုတဂၤန့ၣ် အတၢ်ဟ့ၣ်အီၤလံာ်က့ဖိဝဲန့ၣ်ဝံၤဒီး က့ၤနုာ်လီၤကဒါက့ၤလၢ အတၢ်ထုကဖၣ်အဒၢးလီၤဘၣ်နီၤ. ဒီးဖဲန့ၣ်န့ၣ် Philip န့ၣ် အဝဲနီၢ်ကစၢ်ဒၣ်ဝဲဟဲက့ၤဒီးဆိကမိၣ်တၢ်, လံာ်က့တခါအံၤန့ၣ် အခီပညီဒ်လဲၣ်, တၢ်ကတိၤတခါအံၤအခီပညီဒ်လဲၣ်, ထၢဖှိၣ်လၢာ်ဒီးနကထံၣ်န့ၢ်ယၤ, မၤသ့ၣ်ဖးသ့ၣ်ဒီးယအိၣ်ဖဲန့ၣ် မ့ၢ်တၢ်မနုၤလဲၣ်, အဝဲတနၢ်ပၢၢ်ဘၣ်. ဘၣ်ဆၣ်လၢတၢ်တတူၢ်သူၣ်ပာ်သးအပူၤန့ၣ် အဝဲထံၣ်ဝဲဒၣ်လၢပှၤမၤလၢာ်သ့ၣ်တဖၣ် ဒီးအဝဲအသးဆူထီၣ်လၢသးကလဲၤမၤတၢ်ဖဲန့ၣ်ဘၣ်နီၤ. ဒီးဖဲန့ၣ်န့ၣ် အဝဲလဲၤဃ့မၤတၢ်မၤလၢပှၤခိၣ်နၢ်သ့ၣ်တဖၣ်အအိၣ်, ဒီးဖဲန့ၣ်န့ၣ် ခိၣ်နၢ်သ့ၣ်တဖၣ်န့ၣ် ကွၢ်အီၤ ဒီးဟ့ၣ်ခွဲးဟ့ၣ်ယာ်အီၤလၢကမၤတၢ်ဖဲန့ၣ် ဒီးအဝဲအသးခုလီၤ. မၤတၢ်ကိးနံၤဒဲးန့ၣ် သးဖှံလီၤ. ဒီးမၤစၢၤစ့ၢ်ကီးပှၤလၢအလိၣ်ဘၣ်အတၢ်မၤစၢၤ, ဒီးရ့တံၤရ့သကိးနာ်က့သ့, တၢ်ခဲလၢာ်ခဲဆ့ဘၣ်လီၤဘၣ်စး, ဒီးဘၣ်ဆၣ်နာ်က့န့ၣ် လံာ်က့ဖိအခီပညီန့ၣ် အဝဲတနၢ်ပၢၢ်ဘၣ်နီၤ. မ့ၢ်ကစၢ်ယွၤန့ၣ် အဲၣ်ဒိးတဲယၤတၢ်မနုၤန့ၣ် အဝဲတနၢ်ပၢၢ်ဘၣ်. ဘၣ်ဆၣ်လၢတၢ်တတူၢ်သူၣ်ပာ်သးအပူၤန့ၣ် အဝဲကွၢ်ထီၣ်ဝဲဒၣ်လၢတၢ်ဖီခိၣ်ဘီန့ၣ် ထံၣ်ဝဲဒၣ်လၢာ်လၢအဝဲသ့ၣ်မၤန့ၣ် ပှၤက့ၤဘီန့ၢ်ဝဲဒၣ်တၢ်သူၣ်ထီၣ်ဖးဒိၣ်လၢပှၤကူပှၤကညီသ့ၣ်တဖၣ်အအိၣ်, သ့ၣ်လၢအဝဲသ့ၣ်ဘၣ်မၤဝဲသ့ၣ်တဖၣ်စ့ၢ်ကီးန့ၣ် ကဲထီၣ်ဝဲဒၣ်တၢ်ဃံတၢ်လၤလၢတၢ်သူၣ်ထီၣ်ဘီထီၣ်သရိာ်သ့ၣ်တဖၣ် အဝဲကွၢ်ဝးတရံးဘျီန့ၣ် အဝဲအသးခုဒိၣ်မး. ဘျီဃီန့ၣ် အဝဲတဲဝဲဒၣ် အီ ကစၢ်ယွၤနီၤ, ယအဲၣ်ဒိးထံၣ်နၤလၢမဲာ်သကိးမဲာ် နာ်သက့န့ၣ်ဒီး နကတိၤတၢ်ဒီးယၤလၢကျဲဒ်သိးအံၤလီၤမးလဲၣ်နီၤ. ဖဲန့ၣ်န့ၣ် အဝဲစံးဘျုးကစၢ်ယွၤ, ဒီးအဝဲဘါထုကဖၣ်လၢကစၢ်ယွၤအအိၣ်, ကစၢ်ယွၤဧၢ, အခဲအံၤဘၣ်နီၤ, ယဃုနၤဖးယံာ်လံဘၣ်ဆၣ် ယထံၣ်နၤလၢမဲာ်သကိးမဲာ်န့ၣ် လၢအခဲအံၤလီၤ. အခဲအံၤအခီပညီန့ၣ် အဝဲမၤန့ၢ်ဘၣ် သးအတၢ်သူၣ်မံသးမံ လၢအတၢ်ဖံးတၢ်မၤအဖီခိၣ် လၢတၢ်ကဲထီၣ်လိၣ်ထီၣ်အဖီခိၣ်ဘၣ်နီၤ. ဒီးဖဲန့ၣ်န့ၣ် ပကထံၣ်ဘၣ်လၢ အတၢ်ထုကဖၣ်အဖီခိၣ်န့ၣ် ကစၢ်ယွၤက့ၤစံးဆၢက့ၤအီၤ ဒီးကစၢ်ယွၤတဲဘၣ်အီၤ, ပှၤလၢအမၤတၢ်လၢအလီၤဘၣ်အီၤ မ့ၢ်ပှၤလၢအပိာ်ယခီၣ်လီၤ. ဒီးပှၤလၢအမၤတၢ်လၢတၢ်သးအိၣ် မ့ၢ်အမၤတၢ်ဘၣ်ယွၤအသးလီၤ. ဒီးလၢခံတမံၤန့ၣ် တၢ်အဲၣ်ဒီးတၢ်သးကညီၤအတၢ်မၤကိးမံၤဒဲးန့ၣ် မ့ၢ်လၢယဂီၢ်လီၤ. အလီၢ်တအိၣ်လၢနကဃ့လီၤဆီယၤဘၣ်. ယအိၣ်ဒီးနၤထီဘိလၢတၢ်လီၢ်ကိးပူၤဒဲးန့ၣ်လီၤ. ပှၤမ့ၢ်မၤတၢ်လၢအမၤဝဲသ့ဒီး ကထံၣ်ယၤလၢသးအမဲာ်လီၤ. အဝဲဒိးန့ၢ်ဘၣ်က့ၤဝဲဒၣ် တၢ်အစၢဝဲန့ၣ်လီၤတံၢ်လီၤဆဲး, တၢ်လၢပမၤတၢ်လၢတၢ်သူၣ်အိၣ်သးအိၣ်အပူၤ, တၢ်လၢပမၤတၢ်လၢ တၢ်သူၣ်ခုသးခု တၢ်သူၣ်ဖှံသးညီ ဒီးတၢ်ရ့လိာ်ဘၣ်ထွဲဒီးပှၤအါဂၤလၢအမုာ်, တၢ်ဘၣ်လိာ်ဘၣ်စးမ့ၢ်အိၣ်, ဒီးဖဲတၢ်လၢပမၤသ့ပမၤန့ၣ် အဝဲမ့ၢ်နီၢ်နီၢ်တၢ်တခါလၢပထံၣ်ကစၢ်ယွၤအမဲာ်နီၢ်နီၢ်န့ၣ် အဝဲပာ်ဖျါထီၣ်က့ၤဝဲဒၣ်, ဒီးအဝဲဒုးထံၣ်စ့ၢ်ကီးပှၤန့ၣ်လီၤ. အဃိသတးန့ၣ်ဒီးပဝဲစ့ၢ်ကီး ဖဲတၢ်လၢပမၤသ့ဘၣ်, ဖဲတၢ်လၢပမၤသ့ဒီးပကမၤအီၤလၢပလီၢ်ပကျဲ ပသနၢၣ်ဒၣ်ပဝဲ မ့ၢ်ဝဲဒၣ်တနံၤညါအံၤ တၢ်ဟ့ၣ်ဂံၢ်ဟ့ၣ်ဘါလၢပဟ့ၣ်ဂံၢ်ဟ့ၣ်ဘါလိာ်သကိးပသးန့ၣ်လီၤ. လံာ်ယၤကိာ်အဆၢဒိၣ် 4 အဆၢဖိ 17, မၤသးဒ်န့ၣ်ဒီးပှၤလၢအသ့ၣ်ညါမၤတၢ်ဂ့ၤ ဒီးတမၤဘၣ်ဝဲန့ၣ် မ့ၢ်တၢ်ဒဲးဘးလၢအဂီၢ်လီၤ. အဃိသတးန့ၣ်ဒီး တၢ်ဂ့ၢ်ဖိတဆံးတက့ၢ်လီၤ. ပမ့ၢ်ကစၢ်ယွၤအခ့အပှၤလီၤ. မူထွဲမၤထွဲယွၤအတၢ်သိၣ်တၢ်သီတက့ၢ်. တမ့ၢ်ထဲလၢတၢ်ဖးဒီးတၢ်တိၢ်န့ၢ်တဂ့ၤ, ကဘၣ်မ့ၢ်တၢ်လၢအမူလၢပတၢ်အိၣ်မူအပူၤ, ဒီးခံမံၤတမံၤန့ၣ် ဖဲနမၤသ့န့ၣ်မၤဝဲ, ဖဲနမၤသ့မၤဝဲအခီပညီစ့ၢ် တၢ်မၤခဲလၢာ်ခဲဆ့လၢနမၤအီၤလၢကစၢ်ယွၤတၢ်ဘၣ်သးအပူၤ, တၢ်မၤခဲလၢာ်ခဲဆ့လၢနမၤအီၤလၢတၢ်ဆီၣ်လီၤသူၣ်ဆီၣ်လီၤသးအပူၤ, တၢ်မၤခဲလၢာ်ခဲဆ့လၢနမၤအီၤလၢယွၤအလၤကပီၤအိၣ်ဖျါထီၣ်ခဲလၢာ်န့ၣ် အဝဲအံၤနကထံၣ်ဘၣ်ကစၢ်ယွၤအမဲာ်ကိးနံၤဒဲးလၢနတၢ်အိၣ်မူအပူၤန့ၣ် အဝဲအံၤန့ၣ် မ့ၢ်ကစၢ်ယွၤအတၢ်ကတိၤတၢ်ဒီးပှၤလၢ ပမ့ၢ်ကစၢ်ယွၤအခ့အပှၤလီၤ. ဒ်ကစၢ်ယွၤသိၣ်လိပှၤနဲၣ်လိပှၤလၢတနံၤအသိး မ်ပကမူထွဲမၤထွဲ ဒီးလီၤဆီဒၣ်တၢ်ပဒီပုၢ်ဒီဝဲၢ်ပှၤအဆံးလၢပခိၣ်ပဃၢၤဒုဒီးအိၣ်အါမး, တမ့ၢ်ထဲလၢပှၤလၢအဘၣ်တၢ်ဆါအၢဘၣ်, ပှၤဖှီၣ်ဖိယာ်ဖိ, ပှၤဘၣ်ကီဘၣ်ခဲ, ပှၤတအီၣ် ပှၤအီၣ်တကူတလၢ လၢပခိၣ်ပဃၢၤအိၣ်ဝးတရံးလီၤ. တၢ်သ့ၣ်တဖၣ်အံၤစ့ၢ်ကီးန့ၣ် ကစၢ်ယွၤကတိၤတၢ်ဒီးပှၤကိးနံၤဒဲးလီၤ. အဲၣ်ပှၤလၢနဃၢၤဒ်နအဲၣ်လီၤနသးအသိး, သုမ့ၢ်မၤဘၣ်ပှၤအဆံးန့ၣ် မ့ၢ်သုမၤဘၣ်ယၤ. တၢ်သ့ၣ်တဖၣ်အံၤန့ၣ် မ်တမ့ၢ်ထဲလၢတၢ်ဖးဒီးတၢ်တိၢ်န့ၢ်တဂ့ၤ, မ်ကမ့ၢ်တၢ်လၢမူထွဲမၤထွဲအသးလၢပတၢ်အိၣ်မူတၢ်လဲၤခီဖျိန့ၣ် မ့ၢ်တၢ်ဟ့ၣ်ဂံၢ်ဘါန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤဘၣ်ပှၤကိးဂၤဒဲးတက့ၢ်. တၢ်ဘျုး.